ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ, ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါမ့ၤထီၣ်ကဒီး 8 သီနီၤ, 5 လါ 2026, တနံၤအံၤ ယအိၣ်ဒီးတၢ်ကစီၣ်ဖိ ကိၢ်ကိၢ်လၢၤလၢၤဖိတယုၢ်နီၤ, ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢ တၢ်ကစီၣ်ဖိတယုၢ်နီၤ. တၢ်ကစီၣ်ဖိတယုၢ်မ့ၢ်ဝဲဒၣ်နီၤ KNU သုးက့ယဲၢ် ပယီၤသုးမီၤစိရိၤ ဆှၢအါထီၣ်အပှၤ 1000 ဘျဲၣ် ဘူးကတုၤလၢ 2000 ဃၣ်ဃၣ်, ဆှၢထီၣ်ဝဲတုၤဝဲဒၣ်လၢနီၤ တဒါအူဒီး ဝါဒူတၢ်လီၢ်လံၤ လၢကလဲၤထီၣ်လူၤက့ၤအပှၤလၢ ကတၢၢ်တ့ၢ်သုးကလၢၤဒီး ဖၣ်ပူၣ်ဗျူဟာသုးကလၢၤအဂီၢ်န့ၣ်လီၤနီၤ. ကဲဒီပုၢ်ဒီဝဲၢ်တံၤဖိသကိးဖိ, ခဲအံၤ ယကလဲၤဒီးပာ်ဖျါတဲဒုးသ့ၣ်ညါက့ၤသုလၢ တၢ်ကစီၣ်ဖိတယုၢ်အံၤန့ၣ်လီၤနီၤ. ဒီးတၢ်ကစီၣ်စံးဝဲနီၤ ပသ့ၣ်ညါဘၣ်လၢနီၤ ဖဲတနံၤအံၤန့ၣ်နီၤ ပယီၤသုးမီၤစိရိၤ ဆှၢအါထီၣ်ဝဲအပှၤ 1000 ဘျဲၣ် ဘူးကတုၤလၢ 2000 ဃၣ်ဃၣ်, တၢ်သ့ၣ်ညါဘၣ်လၢဟဲထီၣ်ဝဲဆူကမၣ်မီတဆီနီၤ, ခဲခါအံၤန့ၣ် တုၤထီၣ်ဝဲဒၣ်လၢ တဒါအူဒီးဝါဒူအဘၢၣ်စၢၤတၢ်လီၢ်လံၤနီၤ, ကအိၣ်လၢ 1000 ဘျဲၣ်ဃၣ်ဃၣ်ညါအဂ့ၢ်န့ၣ်နီၤ, ပှၤလီၢ်ကဝီၤဖိဖဲအိၣ်ဘူးဖဲန့ၣ်တဖၣ် စံးဝဲဒၣ်န့ၣ်လီၤနီၤ. ဒီး ပယီၤသုးလၢအဟဲထီၣ်သ့ၣ်တဖၣ်အံၤနီၤ, လၢ ကဟဲထီၣ်လူၤက့ၤဝဲဒၣ်နီၤ, အဝဲအသုးကလၢၤလၢ အမ့ၢ်ဝဲဒၣ်ကတၢၢ်တ့ၢ်သုးကလၢၤဒီး ဖၣ်ပူၣ်ဗျူဟာသုးကလၢၤ, ဒ်သိးသုတလီၤတဂ့ၤအဂီၢ် ဟဲမၤပှဲၤထီၣ်အဂံၢ်ဘါ တကးဒံးဘၣ်ကမၤဝဲတၢ်ထီၣ်ဒုးလၢနီၤ အသုးကလၢၤလၢနီၤ ဘၣ်လီၤဝဲဒၣ်လၢ KNLA ဒီး သုးပာ်ဖှိၣ်သ့ၣ်တဖၣ်စုပူၤလၢ ဘၣ်ပျဲကွံာ်ဝဲသ့ၣ်တဖၣ်န့ၣ် လၢကဟဲထီၣ်မၤန့ၢ်ကွံာ်ဝဲဒၣ်အဂီၢ်န့ၣ်လီၤနီၤ. ဒီးအဝဲသ့ၣ်တဖၣ်အံၤ တၢ်သ့ၣ်ညါဘၣ်လၢ အအိၣ်ဒီးအတၢ်ရဲၣ်တၢ်ကျဲၤ ဒီးအခိၣ်နၢ်လၢဖၢခိၣ်တဖၣ်မၢလီၤဒီး အိၣ်ဒီးတၢ်ရဲၣ်တၢ်ကျဲၤလၢကဟဲဟံးထီၣ်န့ၢ်ကွံာ်ဝဲအတၢ်လီၢ်တၢ်ကျဲတကးဒံးဘၣ် ကဟဲလူၤက့ၤအပှၤအသုးကလၢၤလၢအမ့ၢ်ဝဲဒၣ် ကတၢၢ်တ့ၢ်သုးကလၢၤဒီးဖၣ်ပူၣ်ဗျူဟာသုးကလၢၤအဂီၢ်န့ၣ်လီၤနီၤ. ဒီးပယီၤသုးလၢ အဟဲထီၣ်သ့ၣ်တဖၣ်အံၤ အဟဲထီၣ်ဝဲဒၣ်နီၤ ကန့ၢ်လၢနီၤ 2 သီဒီး 3 သီလံနီၤ တုၤလၢတနံၤညါအံၤနီၤ. ဘၣ်မနုၤဃိလဲၣ်န့ၣ် တၢ်တသ့ၣ်ညါအီၤဘၣ်နီၤ လၢအဟဲထီၣ်ဝဲဒၣ်တသီခံသီန့ၣ် ခီဖျိလၢဟဲထီၣ်ဝဲမုၢ်နၤခီအဃိ, မ့ၢ်ဟဲထီၣ်ဝဲဒၣ်လၢမုၢ်ဆါခီန့ၣ်နီၤ, ဒီးကမျၢၢ်လီၢ်ကဝီၤဖိသ့ၣ်တဖၣ်ထံၣ်ဝဲသ့ၣ်နီၤ, ဒီး ဟဲထီၣ်ဝဲလၢကါပူၤ ဒီးတၢ်ထံၣ်ဝဲသ့ၣ် အါဒၣ်တက့ၢ် မ့ၢ်ဟဲထီၣ်န့ၣ် ဟဲထီၣ်ဒီးကါ လွံၢ်ခိၣ်ယဲၢ်ခိၣ်ဒီးတၢ်ထံၣ်ဝဲသ့ၣ်, ဒီးတၢ်တဘျီညါအံၤန့ၣ် တၢ်သ့ၣ်ညါဘၣ်လၢ အသ့ၣ်တဖၣ်န့ၣ် ဟဲထီၣ်လၢမုၢ်နၤခီလၢကါပူၤနီၤ, ဒီးဘိၣ်ဘၢဝဲအကါခိၣ်ဃၢၤဒီး သ့ၣ်လၣ်သ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ်နီၤ လီၢ်ကဝီၤကမျၢၢ်ဖိတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးပယီၤသုးသ့ၣ်တဖၣ်အံၤ အိၣ်ဟဲဃီၤဝဲဒၣ်ဆူ ញၢ်ကၠံငိၤတခီ ဒီးခိးဃီၤဝဲဒၣ်ချံဖဲ အိဒီအချံသန့ ဒီးကါ တဘျီန့ၣ်ခံခိၣ်သၢခိၣ် တဘျီန့ၣ်ခံခိၣ်သၢခိၣ် ဒီးအပှၤနီၣ်ဂံၢ်န့ၣ် ခဲခါအံၤ တုၤထီၣ်ဝဲဒၣ်လၢ တဒါအူဒီးကတၢၢ်တ့ၢ်တၢ်လီၢ် ကအိၣ်ဝဲဒၣ်လၢ 1000 ဘျဲၣ်ဃၣ်ဃၣ်လံအဂ့ၢ်န့ၣ် လီၢ်ကဝီၤဖိသ့ၣ်တဖၣ်စံးအါထီၣ်ဝဲဒၣ်န့ၣ်လီၤနီၤ. ဒီးပသ့ၣ်ညါဘၣ်လၢနီၤ အသုးကလၢၤနီၤ လၢအအိၣ်လၢကမၣ်မီပူၤတဖျၢၣ်န့ၣ် အပှၤနီၣ်ဂံၢ်န့ၣ် အိၣ်ပာ်ဖးအါက့လံ ဒီးခါအံၤပာ်ဖှိၣ်ထီၣ်သး အပှၤနီၣ်ဂံၢ်ဒုခဲလၢာ်န့ၣ် ကအိၣ်ဝဲဒၣ်လၢ 1000 ဘျဲၣ် ဘူးကတုၤလၢ 2000 ဃၣ်ဃၣ်လံ. လီၤလီၤဆဲးဒု တုၤထီၣ်လၢ တဒါအူဒီးဝါဒူ တၢ်လီၢ်အဘၢၣ်စၢၤလံနီၤ, ဒီးအပှၤနီၣ်ဂံၢ်အါမး ကအိၣ်ဝဲဒၣ်လၢ 1000 ဘျဲၣ်အဂ့ၢ်န့ၣ် လီၢ်ကဝီၤကမျၢၢ်ဖိတဖၣ်စံးဝဲဒၣ်န့ၣ်လီၤနီၤ. ဒီးပှၤသ့ၣ်တဖၣ်အံၤ ဒ်သိးအခိၣ်နၢ်မၢလီၤဒီးတၢ်ရဲၣ်တၢ်ကျဲၤအိၣ်ဝဲအသိးန့ၣ် ကမၤဝဲဒၣ် တၢ်ထီၣ်ဒုးဒီးကလူၤထီၣ်က့ၤအပှၤလၢဖၣ်ပူၣ် လၢမ့ၢ်ဝဲဒၣ်ကတၢၢ်တ့ၢ်ဒီးဖၣ်ပူၣ်သုးကလၢၤတၢ်လီၢ် လၢသုးက့ယဲၢ်တၢ်ပၢပူၤန့ၣ်လီၤနီၤ. ဒီးညီနုၢ်အါဒၣ်တက့ၢ်နီၤ ပယီၤသုးသ့ၣ်တဖၣ်အံၤမ့ၢ်ဟဲထီၣ်န့ၣ်နီၤ ကဟဲထီၣ်ဝဲလၢမုၢ်ဆါခီဒီးကါ ခီဖျိလၢမ့ၢ်ဟဲလၢမုၢ်ဆါခီန့ၣ် တၢ်ထံၣ်အီၤအဃိန့ၣ်နီၤ အဝဲသ့ၣ်တဖၣ်တဘျီညါအံၤ ဟဲခူသူၣ်ဝဲဒၣ်လၢမုၢ်နၤခီဒီးကါ ထီၣ်ဝဲဒၣ်တဝီန့ၣ် ကါ သၢခိၣ်လွံၢ်ခိၣ်တုၤလၢယဲၢ်ခိၣ်ညါအဂ့ၢ်န့ၣ် လီၢ်ကဝီၤဖိတဖၣ်စံးအါထီၣ်ဝဲဒၣ်န့ၣ်လီၤ. အါဒၣ်တၢ်တက့ၢ်နီၤ ပှၤသ့ၣ်တဖၣ်အံၤန့ၣ် မ့ၢ်ဟဲန့ၣ် ဟဲဃီၤဝဲဒၣ်ဆူ ញၢ်ကၠံငိၤခီတီၢ်ပူၤတဆီ ဒီးခီဃီၤဝဲဒၣ်ချံလၢ ဟဲဃီၤဝဲဒၣ်ကျဲလၢ ခီတီၢ်ပူၤ ဆူ အိဒီချံသန့တဆီဒီး ဟဲဃီၤဝဲဒၣ်ထီၣ်ဝဲဒၣ်ဆူ ဝါဒူတၢ်လီၢ် တုၤဝဲလံအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ် လီၤလီၤဆဲးဒု ဒ်သိးကထီၣ်ဝဲဒၣ်ဆူညါကန့ၢ်ကဖျိဝဲအဂီၢ်န့ၣ်နီၤ ပသ့ၣ်ညါလၢ ဃ့ဝဲဒၣ်တၢ်မၤစၢၤလၢ BGF 2014 အပှၤပိာ်မီၤဆ့ၣ်နီၤ အအိၣ် ဒ်သိးဒီးအဝဲသ့ၣ်တဖၣ်န့ၣ်နီၤ ကမၤစၢၤအဝဲသ့ၣ်လၢတၢ်ဘံၣ်တၢ်ဘၢနီၤ ခံန့ၢ်ဝဲတၢ်ဘံၣ်တၢ်ဘၢအဂီၢ်လၢကျဲ တုၤထီၣ်လၢနီၤ ကတၢၢ်တံာ်တုၤကလၢၤအဂီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢနီၤ ဃ့ဝဲတၢ်မၤစၢၤလၢ BGF ပိာ်မီၤဆ့ၣ် အအိၣ် အိၣ်ဝဲဒၣ်အသိးန့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ဒီးခဲခါအံၤန့ၣ် ပှၤသ့ၣ်တဖၣ်အံၤဒုးတုၤထီၣ်ဝဲဒၣ်ဖဲ BGF 2014 အသုးတၢ်လီၢ်လၢနီၤ တဒါအူဒီး ဝါဒူအဘၢၣ်စၢၤလံအဂ့ၢ်န့ၣ် လီၢ်ကဝီၤတဖၣ်စံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်ခဲခါအံၤ ပယီၤသုးအပှၤတဖၣ်န့ၣ်နီၤ ဟဲထီၣ်ဆီလီၤဝဲအသးကအိၣ်ဝဲဖဲကမၤမိၢ်န့ၣ် တနီၤတဆီဒီးထီၣ်ဝဲဒၣ်ဆူတဒါအူဒီး ဝါဒူန့ၣ် ဆီလီၤသးတုၤထီၣ်ဖှိၣ်ဝဲန့ၣ် ပှၤကညီအိၣ်ဝဲဒၣ်လၢအထိဘျဲၣ်လံ အိၣ်ဝဲဒၣ်ဖဲန့ၣ်တဖှဲးလီၤအဂ့ၢ်န့ၣ်နီၤ သ့ၣ်ညါဘၣ်အီၤန့ၣ်လီၤနီၤ. ဒီးတကးဒံးဘၣ် လၢ အိဒီဒီး ညၣ်ကံငိၤတခီ ညၣ်ကံငိၤထံဝၢ်ပၤတခီန့ၣ်နီၤ တၢ်သ့ၣ်ညါဘၣ်လၢ အပှၤသ့ၣ်တဖၣ် အိၣ်ဒံးဝဲဒၣ်ဖဲန့ၣ်သုးကျိၤတကျိၤဒံးနီၤ ပှၤကညီနီၣ်ဂံၢ်အါဖးအါညါ ဒီးတခီဃီၤဆူဝၢ်ခီဒံးဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်ဖိတဖၣ် စံးဝဲဒၣ်န့ၣ်လီၤနီၤ. ဒီးပှၤသ့ၣ်တဖၣ်အံၤဒုး ဒ်သိးအတၢ်ရဲၣ်တၢ်ကျဲၤကလၢထီၣ်ပှဲၤထီၣ် ကကဲထီၣ်နီၤ ကမၤဝဲတၢ်ထီၣ်ဒုးကန့ၢ် ဒီးကလဲၤလူၤထီၣ်က့ၤ အပှၤသုးဖိနီၤ အသုးမုၢ်သကိးဖိသ့ၣ်တဖၣ် အသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ် လၢလီၤဆီဒၣ်တၢ်လၢ ကတၢၢ်တံာ်သုးကလၢၤအပူၤ ဒီးလၢဖၣ်ပူၣ် အပျူၤဟးသုးကလၢၤအဂီၢ်န့ၣ်လီၤနီၤ. ဒီးဆၢကတီၢ်ခဲအံၤဒ် ပှၤသ့ၣ်တဖၣ်န့ၣ် ပသ့ၣ်ညါဘၣ်လၢအပူၤကွံာ်န့ၣ် လၢအနံၣ်လံနီၤ ဂုာ်ကျဲးစၢးထီၣ်ဝဲဘၣ်ဆၣ် ထီၣ်ဝဲတန့ၢ်ဘၣ်ခီဖျိလၢ KNLA ဒီးသုးပာ်ဖှိၣ်တဖၣ်ခိးခးဝဲသ့ၣ်လၢကျဲကိးနံၤဒဲးအဃိန့ၣ် တၢ်သံ တၢ်ပှၢ်တၢ်ဘၣ်ဒိဘၣ်ထံးအါ ဒီး ဘၣ်က့ၤဝံၤလီၤက့ၤဝဲလီၢ်ခံတုၤမုၢ်မဆါညါအံၤထီၣ်ဝဲတန့ၢ်ဘၣ်. ဒီးတဝီညါအံၤဒုးနီၤ အပှၤနီၣ်ဂံၢ်ဒုးအိၣ်ဝဲဒၣ်အါမး 1000 ဘျဲၣ် ဘူးထီၣ်လၢ 2000 ဃၣ်ဃၣ်ညါအဂ့ၢ်န့ၣ် လီၢ်ကဝီၤကမျၢၢ်ဖိတဖၣ်ခးမးဒီးစံးဝဲဒၣ်န့ၣ်လီၤနီၤ. ဒီးခဲခါအံၤဒုး တုၤထီၣ်ဝဲဒၣ်လၢ တဒါအူဒီးကတၢၢ်တံာ်တၢ်လီၢ်လံအဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. ကဲဒီပုၢ်ဒီဝဲၢ်တံၤဖိသကိးဖိ တၢ်ကစီၣ်ဖိဒုးကအိၣ်ဒၣ်ထဲန့ၣ်လီၤနီၤ. တၢ်ဘျုးကိးဂၤဒဲး.